ဒီးတနွံညါအံၤန့ၣ် လၢသုးခိၣ်သးမံညီၤဖိအတၢ်အိၣ်ဖှိၣ်ဃီန့ၣ် ပတၢ်အိၣ်ဖှိၣ်သရၣ်ဆှၢတၢ်ဘါဒီးတဲဝဲဒ်အံၤ, လၢတၢ်ဂ့ၢ်မိၢ်ပှၢ်တခီန့ၣ် ယဲဒၣ်ဒီးအပှၤဟံၣ်ဖိပကမၤယွၤအတၢ်လီၤ. ဒီးဃ့ဝဲလၢအဂ့ၤဖုၣ်ကိာ်ဖိဒီးမ့ၢ်ဝဲဒၣ် မုၢ်ဖးဒိၣ်ညါ, ဒီးမ့ၢ်ဝဲတၢ်သူၣ်မံသးမုာ်ဒီးတလါဝဲအံၤမ့ၢ်ဝဲဒၣ်ဟံၣ်ဖိဃီဖိအလါအကတၢၢ်တနွံအဃိန့ၣ်လီၤ. ဒီးအတၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ် ဒီး မုၢ်ကၠီန့ၣ် အနီၣ်ဂံၢ် 1 ဒီးအနီၣ်ဂံၢ် 2, တၢတခါန့ၣ် အတၢတခါန့ၣ် ယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်, ခံခါတခါန့ၣ် စီၤယိၤၡူအဂ့ၢ်, မ်ယွၤအမဲာ်ကလဲၤတၢ်ဒီးသုထီဘိ, မ်ယွၤကဆိၣ်ဂ့ၤဘၣ်သု, မ်ယွၤကဟုကယာ်ဒီးအံးထွဲကွၢ်ထွဲကဟုကယာ်သုထီဘိန့ၣ် မ့ၢ်သုးခိၣ်သးမံညီၤဖိအတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. ဒီးတနွံညါအံၤန့ၣ် လၢသုးခိၣ်သးမံညီၤဖိအတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်သရၣ်ဆှၢဝဲတၢ်ဘါဒီး အတၢ်ဂ့ၢ်မိၢ်ပှၢ်တခီန့ၣ် တဲလီၤဝဲဒ်အံၤ, ယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်လီၤ. ဒီးဃ့ဝဲလၢအဂ့ၤဖုၣ်ကိာ် ထီဒီးတထီစ့ၢ်ကီးဘၣ်, ဖုၣ်အီၤတဖုၣ်စ့ၢ်ကီးဒီး မုာ်သူၣ်မုာ်သးဒိၣ်မးန့ၣ်လီၤ. မ့ၢ်တၢ်လၢအသူၣ်မံသးမုာ်ဒိၣ်မးန့ၣ်လီၤ. ဒီးတဘျီဃီဖဲဒၣ်တၢ်အိၣ်ဖှိၣ်သရၣ်တဲဝဲတနွံညါအံၤန့ၣ် ပတၢ်ဂ့ၢ်မိၢ်ပှၢ်န့ၣ် ယဲဒၣ်ဒီးယပှၤဟံၣ်ဖိဃီဖိ, ယဲဒၣ်ဒီးယပှၤဟံၣ်ဖိဃီဖိဘၣ်, ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ဒီးတဘျီဃီဖဲဒၣ်တၢ်အိၣ်ဖှိၣ်သရၣ်တၢ်ဂ့ၢ်မိၢ်ပှၢ်ဒီးတဲဝဲဒ်အံၤ, ယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်လီၤ. တဘျီဃီဒီးသုးခိၣ်သးမံညီၤဖိအတၢ်ဆိကမိၣ်ဆှၢဝဲဒၣ်ဆူဒၣ် ပတၢ်အိၣ်တၢ်ဆိးအလီၢ်တဘျီလၢအိၣ်ဒၣ်ကီၢ်သူလ့ၤဟီၣ်ကဝီၤန့ၣ် သုးခိၣ်သးမံညီၤဖိဒီးအသကိးလဲၤဘါယွၤ လၢအတၢ်အိၣ်ဖှိၣ်, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်လီၤ. မ့ၢ်စ့ၢ်ကီးသုးခိၣ်သးမံညီၤဖိအတၢ်အိၣ်ဖှိၣ်သရၣ်လီၤ. ဒီးတဘျီဃီတၢ်ဆၢကတီၢ်ဘၣ်ဒီးတၢ်အိၣ်ဖှိၣ်သရၣ်လဲၤထီၣ်ဟံးန့ၢ်ဝဲအလီၢ်လီၤ. ဒီးတၢ်အိၣ်ဖှိၣ်သရၣ်လဲၤထီၣ်တုၤဒီး တဲဝဲဒ်အံၤ, ယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်လီၤ, တဲဝဲဒ်န့ၣ်. ဒီးသးပှၢ်တဂၤအိၣ်လၢယဃုာ်ကနၣ်တၢ်ယၤခီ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  ဆ့ၣ်နီၤလီၤ, ဆ့ၣ်နီၤလီၤကနၣ်တၢ်ယၤခီယၤခီ ကလဲၤတၢ်ဘါ တဝာ်န့ၣ်ဘၣ်, အိၣ်ဒၣ်တကိးဘိဒီးအဝဲထွါတၢ်ဟးက့ၤလီၤ. မ့မ့ၢ်သုးခိၣ်သးမံညီၤဖိန့ၣ် ကနၣ်တုၤလၢတၢ်ဘါယွၤပျၢ်ဒီးဟးက့ၤလီၤ. ဟးက့ၤဒီးထံၣ်တၢ်သးဒီးသးပှၢ်တဂၤန့ၣ်ဒီး သုးခိၣ်သးမံညီၤဖိစံးကွၢ်သးပှၢ်တဂၤန့ၣ် ဘၣ်မနုၤလဲၣ် နဘါယွၤတကတၢၢ်ဘၣ်န့ၣ် နဟးက့ၤလၢတၢ်ဘံၣ်ခံဘံၣ်စၢၤဒ်န့ၣ် ဒီးသးပှၢ်တဂၤန့ၣ် ကွၢ်တၢ်ယမဲာ်တဲဝဲဒ် နတနၢ်ဟူဘၣ်တၢ်အိၣ်ဖှိၣ်သရၣ်တဂၤတဲဒၣ်န့ၣ် ယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်လီၤ. အဝဲကမၤယွၤအတၢ်ထဲဒၣ်ဟံၣ်ဖိဃီဖိတဒူလီၤ, အဒူၣ်ဖိထၢဖိတဒူလီၤ, တပာ်တပှၤဘၣ် တဲဝဲဒ်န့ၣ်. အဃိန့ၣ် အကစၢ်မၤဝဲသ့လီၤ. အဃိန့ၣ် မၤဝဲဒၣ်ဟံၣ်ဖိဃီဖိဒီးမၤဝဲမ့ၢ်သ့ဒီးကမၤဒီးဝဲ, တဲလၢသးလၢ ယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်အဃိန့ၣ် ကမၤဒီးဝဲတၢ်ကစၢ်တဂၤန့ၣ် တဲဝဲဒၣ်. ဒီးတဘျီဃီဒီးယတဲအီၤဒ်အံၤ, တမ့ၢ်လၢတၢ်အိၣ်ဖှိၣ်သရၣ်န့ၣ် ကမၤယွၤအတၢ်ဒီးအပှၤဟံၣ်ဖိဃီဖိဧါ, တၢ်ဝဲန့ၣ်ဘၣ်တၢ်ကွဲးသးလၢလံာ်စီဆှံပူၤလီၤ. မ့ၢ်ဒၣ်စီၤယိၤၡူအတၢ်လဲၤခီဖျိဒီးအဒူၣ်ဖိထၢဖိမ့ၢ်ဂ့ၤ, ဒီးအတၢ်အိၣ်ဖှိၣ်ဖိမ့ၢ်ဂ့ၤန့ၣ်လီၤ. ဒီးယတဲနီၢ်န့ၣ် နမ့ၢ်တနာ်ဘၣ် နကွၢ်ဖးလၢယိၤၡူ နစးထီၣ်လၢဒၣ် စီၤယိၤၡူန့ၣ်တုၤလၢအကတၢၢ်န့ၣ် တဲနီၢ်နကဘၣ်ထံၣ်လီၤ. လဲၤဃီလံာ်စီဆှံအခိၣ်ဃီဒီး ယဲဒၣ်ဒီးယပှၤဟံၣ်ဖိဃီဖိပကမၤယွၤအတၢ်ဒီး ယဃုအခိၣ်ဒီးဘၣ်ယတနၢ်ပၢၢ်, ဒီးလဲၤဃီဒီးတဖီၣ်ဖီၣ်ဝဲဘၣ် လံာ်စီဆှံအထူၣ်နီတဘျီဘၣ်အံၤ ကတဲဘၣ်အီၤတန့ၣ် ဖးကီကညါ လၢတၢ်ဂ့ၢ်မိၢ်ပှၢ်တခါလၢဒၣ်တၢ်အိၣ်ဖှိၣ်သရၣ်လဲၤထီၣ်တဲန့ၣ် မ့ၢ်ဒ်မ့ၢ်မး, နကဲအကစၢ်လဲၤထီၣ်တဲဃီဒီး တဲတဲလၢဝဲလံာ်စီဆှံအခိၣ်ဒီးလဲၤထီၣ်တုၤဒီး တနွံအံၤ ပကမၤလိသကိးတၢ်ဂ့ၢ်မိၢ်ပှၢ်န့ၣ် ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. မ့ၢ်ဖးဒီးဝဲလၢလံာ်စီဆှံအခိၣ်လၢယိၤၡူန့ၣ်ဒီး လၢနဂၤဃီဒီးကနၢ်ပၢၢ်ထံကလီၤ ဘၣ်တၢ်ကွဲးသးလၢဒၣ်လံာ်စီဆှံပူၤန့ၣ် အခဲဃီဒီးအကစၢ်လဲၤထီၣ်တဲထံန့ၣ် ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. လၢနဂၤဒီး နာ်ဝဲတပၢၢ်ဘၣ်န့ၣ် ဆိကမိၣ်လၢတၢ်ဆိကမိၣ်လၢတၢ်အိၣ်ဖှိၣ်သရၣ်ကမၤဒၣ် ယွၤအတၢ်ဖံးတၢ်မၤဒၣ်အဒူၣ်ဖိထၢဖိတထုးဒီး အကစၢ်န့ၣ်လၢအနၢ်ပူၤကဲၤကီၢ်ဒီးသးဒီး ဟးက့ၤဘၣ် အဃိန့ၣ် လိၣ်စ့ၢ်ကီးလၢတၢ်အိၣ်ဖှိၣ်သရၣ်စ့ၢ်ကီးလီၤ. ဒီးလိၣ်ဘၣ်စ့ၢ်ကီးလၢပှၤဒိကနၣ်တၢ်ဖိဒီးလိၣ်ခံခီယၢ်ခီလီၤ. တၢ်အိၣ်ဖှိၣ်သရၣ်တဂၤဃီဒီးလဲၤထီၣ်တုၤဒီးတနွံအံၤန့ၣ် ပကမၤလိသကိးတၢ်ဂ့ၢ်မိၢ်ပှၢ် ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. တဖးဆိဒီးဝဲလံာ်စီဆှံအခိၣ်ဒီး မ့ၢ်ဖးဒီးဝဲလၢယိၤၡူဒုဒီး လၢနဂၤဃီဒီးကနၢ်ပၢၢ်လီၤ ဘၣ်တၢ်ကွဲးသးလၢလံာ်စီဆှံပူၤန့ၣ် အခဲကနံၣ်ဃီလၢနဂၤဃီ တဖးဆိလံာ်စီဆှံပူၤဒီး လဲၤတဲလၢယဲဒၣ်ဒီးယပှၤဟံၣ်ဖိပကမၤယွၤအတၢ်လီၤ. အဝဲဆိကမိၣ်ဝဲဒၣ်လၢဒၣ် နဲဒၣ်ဒီးနပှၤဟံၣ်ဖိ နဲဒၣ်ဒီးနပှၤဟံၣ်ဖိန့ၣ် မၤကစၢ်ယွၤအတၢ်မၤအီၤ တပာ်ဒီးယၤဘၣ်. အဝဲန့ၣ်ကဲဒၣ်သးဒိၣ်ဒီးဟးက့ၤဝဲဒၣ် အဃိန့ၣ်ဒီး ပကဲဒီးတၢ်အိၣ်ဖှိၣ်သရၣ်န့ၣ် တုၤလၢပလဲၤထီၣ်ဆှၢတၢ်ဘါဒီး ပမ့ၢ်ကမၣ်န့ၣ် မၤသးဒ်သိးဒီး ပဆှၢကမၣ်ဘၣ်ပပှၤဂီၢ်မုၢ်, ပဆှၢကမၣ်ဘၣ်ပဝဲဒၣ် ပဖိပလံၤလီၤ. မၤသးဒ်သိးဒီးပဆှၢကမၣ်ဘၣ်ပတၢ်အိၣ်ဖှိၣ်ဖိဆူရၣ်ပူၤလီၤ. တမ့ၢ်ပဆှၢအီၤဆူမုၢ်ကီၢ်ဘီမုၢ်ဘၣ်. အဃိန့ၣ် တၢ်လၢပကဲဒီးတၢ်အိၣ်ဖှိၣ်သရၣ်န့ၣ် ကဘၣ်တဲတၢ်ထံထံဆးဆးတကဲးဖိ လံာ်စီဆှံအခိၣ်ဒီး တၢ်စံၣ်တဲၤတဲလီၤတၢ်န့ၣ် ကဘၣ်ဂီၢ်လၢ်လၢ်လီၤ. အခဲအံၤဒီး ယမ့ၢ်နၢ်ဟူဘၣ် ဘၣ်တဂၤဂၤန့ၣ်မး အလံာ်စီဆှံကဖးဒီးဝဲတမျိုး, အတၢ်စံၣ်တဲၤတဲလီၤတၢ်လဲၤဝဲတမျိုး, ဖးလံာ်စီဆှံလဲၤတမျိုးဒီး တဲဝဲဃီလၢယမံမီၢ်ဘၣ်ကစၢ်ယွၤ, ယထံၣ်တမှံဘၣ်ကစၢ်ယွၤ, ယထံၣ် တမ့ၢ်မံမီၢ်လၢၤဘၣ် ထံၣ်လံ, ကစၢ်ယွၤထဲလံ အမဲာ်ဆှဲလံ ယမဲာ်ဆှဲပူၤလံ, လၢယဖိပူၤလံ, အဃိန့ၣ် ကမၣ်မးဒၣ်ဝဲန့ၣ် လဲၤဃုာ်က့ၤဃုာ်, အဃိန့ၣ် သုလံာ်စီဆှံဃီန့ၣ် သုဖးဒီးလၢဒၣ်တမျိုး, ဒီးသုထံၣ်လၢ